လၢဂ့ၤ နံၤလၢဂ့ၤ လၢဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤ အဲၣ်ဒိးပာ်ဖျါသုတၢ်ကစီၣ်တစဲးဖိမ့ၢ်နီၤ. တၢ်ကစီၣ်ဒီးတပာ်ဖျါလၢ တၢ်ကစီၣ်ပူၤဒုးအိၣ်ထီၣ်လံ. သနာ်က့ သးပာ်ဖျါန့ၢ်သုတစဲးဖိမ့ၢ်နီၤ ဘၣ်ဃးလၢ ဃိၣ်လိာ်ကျိ အဝဲဒၣ်ဘၣ်ဃးလၢ အဝဲဒၣ်ဘၣ်တၢ်ကိးဝဲဒၣ်ပယီၤသုးစခါအမံၤလၢ အဝဲသံရိၤထၣ်မ့ၢ်နီၤ. ပသ့ၣ်ညါဝဲဒၣ်လၢ ပယီၤသုးစခါတဖျၢၣ်န့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ဝဲဒၣ်ဖဲ တနံၤညါအံၤန့ၣ်လီၤ. တၢ်လီၢ်န့ၣ် က့ၤဝဲဒၣ်ကညီကီၢ်စဲၣ် အဝဲဒၣ် KNU သုးက့ယဲၢ် အဝဲဒၣ်လၢဃိၣ်လိာ်ကျိတကပၤမ့ၢ်နီၤ ဘၣ်ဆၣ်ဒီးဝဲဒၣ်ဖဲ သံရိၤထၣ်တၢ်လီၢ်တတီၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ ပယီၤသုးကလၢၤဖျၢၣ်န့ၣ် ဟဲအိၣ်ဝဲဒၣ်ဖးယံာ်လံ စးလၢ DKBA အစိၤန့ၣ် တုၤလီၤလၢခဲခဲမ့ၢ်နီၤ အဝဲသ့ၣ်အိၣ်ပာ်စၢၤ အနံၣ်တဖၣ်န့ၣ်လံ ကအိၣ်17 နံၣ် 18 နံၣ်လံ အနံၣ်20 ဘျဲၣ်လံမ့ၢ်နီၤ. အဃိန့ၣ် တနံၤအံၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ပ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်မၤန့ၢ်ဝဲဒၣ်န့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်သူၣ်ခုသးခုတခါ ဒီးလၢတၢ်ဒုးတဘျီညါအံၤန့ၣ်နီၤ ပသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် သံဝဲဒၣ်13 ဂၤ ဝဲဒၣ်လၢ KNLA ဒီး KNDO ဒီးသုးပာ်ဖှိၣ်သ့ၣ်တဖၣ်န့ၣ် သံဝဲဒၣ်ခံဂၤ ဒီးဘၣ်ဒိဝဲဒၣ်ခံဂၤ လၢအဝဲဒၣ်ခိၣ်ဒိၣ်နၢ်လဲၢ် လၢ KNLA တကပၤ ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲသ့ၣ်လဲၤထီၣ်ဝဲဒၣ်တၢ်ဒုးန့ၣ် ဖဲဂီၤခီ5 နၣ်ရံၣ်အဆၢကတီၢ်မ့ၢ်နီၤ လဲၤထီၣ်ဝဲဒၣ်ဒီး တံာ်တာ်ဝဲဒၣ်15 မံးနံး 20 လီၤ. ဒီးထီၣ်ဝဲဒၣ်15 မံးနံး 20 အဘၢၣ်စၢၤန့ၣ် ပသ့ၣ်ညါဝဲဒၣ်လၢထီၣ်ဝဲဒၣ်န့ၢ်တဘျီဃီ လၢပယီၤသုးမုၢ်ဒိၣ်တၢ်လီၢ်တခါအံၤမ့ၢ်နီၤ. အဝဲသ့ၣ်တဲဝဲဒၣ်န့ၣ် အဝဲဒၣ်လၢ တၢ်လီၢ်တတီၤအံၤန့ၣ် ပယီၤသုးန့ၣ် ကအိၣ်ဝဲဒၣ်10 အဂၤ 10 အဂၤ 20 ထဲန့ၣ်လီၤမ့ၢ်နီၤ. အဝဲသ့ၣ်ဆိကမိၣ်ဒီး ပယီၤသုးဒီး ကသံဝဲဒၣ် ကသံဝဲဒၣ်ခဲလၢာ်ဃၣ်ဃၣ်လီၤ. သနာ်က့အီၤဒီး ပတဲတဘၣ်ဘၣ် မ့ၢ်ဃ့ၢ်ဖျိးကအိၣ်ဝဲဒၣ်တနီၤနီၤဧါဒီး တဲလီၤတံၢ်တဘၣ်မ့ၢ်နီၤ. အဝဲဒၣ်သံရိၤထၣ် အဝဲဒၣ်ပယီၤသုးကလၢၤတၢ်လီၢ်တခါအံၤနီၤ သူမှဲထၣ်ဒီးဃိၣ်လိာ်ကျိဘၢၣ်စၢၤဖဲန့ၣ် အဝဲဒၣ်လၢအဖီခိၣ်တကပၤမ့ၢ်နီၤ. အဃိန့ၣ် အဝဲဒၣ်ဘၣ်ဃးလၢပယီၤသုးစခါတခါအံၤဖီခိၣ်န့ၣ် အဝဲဒၣ်ဖဲန့ၣ် နာ်က့န့ၣ် သံရိၤထၣ်ဂၤန့ၣ် ပသ့ၣ်ညါဝဲဒၣ်လၢ ပယီၤသုးအိၣ်ဝဲဒၣ်ဖးယံာ်လံဒီးတ့ထီၣ်ဝဲဒၣ် အဝဲဒၣ်ပယီၤသုးအကဘီယူၤအကွံသ့ၣ်တဖၣ်န့ၣ် အိၣ်စ့ၢ်ကီးမ့ၢ်နီၤ. အဝဲသ့ၣ်တ့ထီၣ်ဝဲဒၣ် အိၣ်ဖျါဝဲစ့ၢ်ကီး ဒီးပသ့ၣ်ညါဝဲဒၣ်လၢပယီၤသုးန့ၣ် အိၣ်ဝဲဒၣ်နံၣ်တဖၣ်နံၣ်လံအဃိန့ၣ် ပသ့ၣ်ညါဝဲဒၣ်လၢ ခဲအံၤန့ၣ် လၢပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤအီၤဒုးန့ၣ် ဒီးသုးပာ်ဖှိၣ်သ့ၣ်တဖၣ် ထီၣ်ဟံးန့ၢ်က့ၤဝဲဒၣ်န့ၢ်ဝဲဒၣ်လၢတနံၤညါန့ၣ်လီၤ. ပသ့ၣ်ညါစ့ၢ်ကီးလၢတၢ် ထီၣ်ဝဲဒၣ်ပယီၤသုးစခါန့ၣ် အိၣ်ဝဲဒၣ်သၢတီၤညါမ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခဲအံၤန့ၣ် အဝဲသ့ၣ်ဖျဲးဝဲဒၣ်တၢ်ဖျဲးလၢအသီသ့ၣ်တဖၣ် ဘၣ်မနုၤဃိလၢပယီၤသုးတၢ်လီၢ်န့ၣ်ထီၣ်တတီၤလီၤဒုးဘၣ်ဒီး အဝဲ အဆင်တပြေဘၣ်. ဘၣ်မနုၤဃိလၢပထံၣ်ဘၣ်ဝဲဒၣ်လၢပပှၤကလုာ် လၢဒုးယၤတကပၤန့ၣ် အမ့ၢ်ထီၣ်ဝဲဒၣ်တၢ်လီၢ်တတီၤန့ၣ် ပထံၣ်ဘၣ်ဝဲဒၣ်လီၤ ကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဖိတၢ် ဟဲမၤဘၣ်ဒိတၢ်လၢကမျၢၢ်ထံဖိကီၢ်ဖိအကျါအါမး အဃိန့ၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပကွၢ်ဖျါဝဲဒၣ်မ့ၢ်နီၤ ကဲပမ့ၢ်ဝဲဒၣ်ကမျၢၢ်အသိး သ့ၣ်ညါဝဲဒၣ်လၢအဝဲသ့ၣ်ထီၣ်ဝဲဒၣ်တၢ်လီၢ်သၢတီၤ ဖျါဘၣ်ယဲလၢန့ၢ်ဝဲဒၣ်ခံတီၤမ့ၢ်နီၤ လၢပယီၤသုးစခါန့ၣ် န့ၢ်ဝဲဒၣ်ပယီၤတၢ်လီၢ်ခံတီၤ ဒ်တဲယၤန့ၣ် နာ်က့လီၤတံၢ်တလီၤတံၢ်အီၤဒီး ပကခိးကွၢ်ဒၣ်က့ၤတၢ်ကစီၣ်ဆူမဲာ်ညါပတီၢ်ဒီးမ့ၢ်နီၤ. အဃိန့ၣ် ကဲသးဒီးပနၢ်ဟူဘၣ်လၢအပူၤကွံာ်အသိးလီၤ. အဝဲဒၣ် လၢထံဂုၤကီၢ်ဂၤဝဲၤကျိၤတကပၤ အဝဲဒၣ်ပှၤလၢတဲတၢ်ပၢကဲသးဒီးပဒိၣ်တီနံၤစ့ၢ်ကီး တဲဖျါဝဲဒၣ်လၢ အဝဲ KNU သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကဒုးဆၢဝဲဒၣ် ကတဲလဲၣ် ထိစံၣ်ဝဲဒၣ်ဒုၣ်ဒါမ့ၢ်နီၤ. အဝဲသ့ၣ်တမၤဝဲလၢ ခံစစ် လၢၤဘၣ် ကမၤဝဲလၢ ထိုးစစ် အန့ၣ်န့ၣ် အခဲအံၤန့ၣ် ပသ့ၣ်ညါဝဲဒၣ်လၢ အဝဲသ့ၣ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢက ထိုးစစ် ဝဲလီၤ ကထီၣ်ဒုးဝဲလီၤ. တမၤဝဲဒၣ်လၢအဝဲဒၣ် အဝဲ ခံစစ် လၢ အိၣ်လၢတၢ်လီၢ်ဒီးခိးခးဝဲဒၣ်ဒုၣ်ဒါလၢဟဲလီၤခးအဝဲသ့ၣ်သ့ၣ်တဖၣ်န့ၣ် အဝဲသ့ၣ်တမၤဝဲလၢၤဘၣ်. အဝဲသ့ၣ်ခီလၢဝဲဒၣ်တၢ်ဒုးဝဲသးလၢအသီတခါ လၢကထီၣ်သဖှိဝဲဒၣ် ဒ်သိးဒီး မ့ၢ်ထီၣ်ဝဲဒၣ်ဒုၣ်ဒါတၢ်လီၢ်လၢဝ့ၢ်ပူၤတၢ်ပူၤသ့ၣ်တဖၣ်လၢ အဝဲဒၣ်လၢ အဝဲဒၣ်ကညီကီၢ်စဲၣ်လၢအယီၤပူၤသ့ၣ်တဖၣ် အဝဲသ့ၣ်တယာ်ဝဲဒၣ်လၢ မ့ၢ်ဒုးဒၣ်လၢတၢ်ပူၤအီၤဒ်န့ၣ် ဘၣ်သ့ၣ်ပယီၤသုးလၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ကဘၣ်က့ၤလူၤဝဲဒၣ်စ့ၢ်ကီးလၢ အဝဲဒၣ်တၢ်လီၢ်လၢ အဝဲဒၣ်လၢအနုာ်လီၤယီၤသ့ၣ်တဖၣ်မ့ၢ်နီၤ. အဃိန့ၣ် နယၤဒ်န့ၣ် ပကွၢ်ပၠးဝဲ တၢ်အိၣ်သးတခါဖီခိၣ် မ့ၢ်ကအိၣ်မၤသးဒ်လဲၣ် လၢအဝဲဒၣ်ခါဆူညါသ့ၣ်တဖၣ်မ့ၢ်နီၤ. တနံၤညါဒ်န့ၣ် အဝဲဒၣ် ပကတဲပၠးသုဘၣ်ဃးလၢအဝဲဒၣ် အဝဲစါလဝ့ ဃိၣ်လိာ်ကျိလၢသံရူၤထၣ်တကပၤန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပာ်ဖျါဝဲဒၣ်လၢထီၣ်ဝဲဒၣ် န့ၢ်ဝဲဒၣ်တၢ်လီၢ်တတီၤအံၤန့ၣ်လီၤ. အဃိန့ၣ် တနံၤညါဒ်ပကပာ်ဖျါသု ထဲတၢ်ကစီၣ်ပှဲၤဖုၣ်ကိာ်လီၤမ့ၢ်နီၤ. ပကပာ်ဖျါသုတၢ်ကစီၣ်ဖုၣ်ကိာ်လီၤ.